ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်သၢသီပအီလုၢ်ထံခါအံၤလီၤ ဒီပုၢ်ဝဲၢ် တၢ်မ့ၢ်တအီလုၢ်ဘၣ်နက့ၤ ဝဲနုာ်လီၤပ့ၢ်ပိာ်ပူၤပှၤတအဲၣ်ဘၣ်, အဝဲဒၣ်နၢတမုာ်ဘၣ်, ခီဖျိလၢတၢ်ဂၢၢ်နၤဧၢ, ဒီးကတမၤတၢ်, တလဲၤမၤဘၣ်တၢ်လၢကပၢၤထီၣ်လၢကဘၣ်အီလုၢ်ထံက့ဘၣ်ဒီး တနံၤတနံၤယဲအံၤ ကဲထီၣ်ဝဲဒၣ် သၢသီလၢတအီလုၢ်ထံဘၣ်, တဲမးလိၤလိၤနီၤ အီလုၢ်ဝံၤခါအံၤလီၤ, ဒီးကိၣ်ညါထီၣ်တစဲးဖိ ကဆှီထီၣ်ဝဲ, အဝဲဒၣ် တဟါညါယအိၣ်ဒီးတၢ်ကစီၣ်တခါ နီၤ, တၢ်ကစီၣ်တခါအံၤ ပကဟဲကွၢ်ဒီးကွၢ်ထံၣ်, တၢ်ကစီၣ်တခါအံၤတမ့ၢ် ပကတဲမးပှၤတဂၤအတၢ်ဂ့ၢ်တမ့ၢ်ဘၣ်, အဝဲကီၢ်ကၠီၣ်တဲၣ်ဒီတဘ့ၣ်ညါ အတၢ်ဖံးတၢ်မၤ ဒီး ဘျီၣ်ကရူၢ် ဘျီၣ်ဝါကရူၢ်ဖိသ့ၣ်တဖၣ်ဒီး ခိၣ်ဒီးနၢ်ခဲလၢာ်လၢကီၢ်ကၠီၣ်တဲၣ်ပူၤလၢဘၣ်တၢ်ဃုထၢထီၣ်လၢပှၤထံဖိကီၢ်ဖိန့ၣ် အကဘၣ်အိၣ်ဖှိၣ်ဝဲတနံၤညါ 12 သီ အခီပညီတၢတဘျီအိးထီၣ်တၢ်အိၣ်ဖှိၣ်, ပသဲမးလၢ နံၣ်အသီ, နံၣ်အသီတမ့ၢ်လၢ နံၣ်ထီၣ်သီဘၣ်နီၤ ဒီပုၢ်ဝဲၢ်, ကိးဝဲဒၣ် ไตรมาส, တၢ်လၢ ไตรมาส န့ၣ် တၢ်ပာ်ပနီၣ်ဝဲဒၣ်လၢ အိၣ်ဝဲဒၣ် လွံၢ်ပတီၢ် တနံၣ်အတီၢ်ပူၤန့ၣ်နီၤ, အခီပညီ ไตรมาส 4 န့ၣ် လၢာ်လံဒီးစးထီၣ်က့ၤဝဲ တၢတဘျီဖဲ 12 သီ December လါဖဲအံၤန့ၣ် တၢ်ကတိၤဂ့ၢ်ဂူာ် ဘၣ်ဂ့ၢ်ဂူာ်လိာ်သးန့ၣ် အိၣ်ထီၣ်ဝဲဒၣ်လၢတချုးတၢ်အိၣ်ဖှိၣ်ဘၣ်လါနွံလံ, တၢ်ဂ့ၢ်တခါအံၤန့ၣ် ဘၣ်မတၤလဲၣ် တၢ်အိၣ်ဖှိၣ်ဘၣ် ကဘၣ်တၢ်အိၣ်ဒီးတၢ်သံကွၢ်ကီၢ်ခိၣ် ကဘၣ်ဟဲစံးဆၢဒီးပဒိၣ်ဖးဒိၣ်ဘၣ်ဃးလၢ ပကတဲလၢတဘျုးကပၤမး ကဘၣ်ဟဲစံးဆၢတၢ်, တၢ်မၤအသးလၢတနံၤညါအံၤန့ၣ် ပဒိၣ်ဖးဒိၣ်လၢအရ့ဒိၣ်လၢဃုာ်ဒီးကီၢ်ခိၣ်သ့ၣ်တဖၣ်တပၣ်ဘၣ်နၤဧၢ, တပၣ်ဘၣ်တၢ်ဂ့ၢ်အခီပညီဒ်လဲၣ်, Paris တဲဝဲဒၣ်ဝံၤလံ လၢ People's Party အဝဲဒၣ်အပှၤဘၣ်မူဘၣ်ဒါလၢ ပကတဲမးလၢ ဘၣ်ဃးလၢထံကီၢ်တၢ်ဘျၢတကပၤတဂၤန့ၣ် ဟ့ၣ်လီၤတၢ်သံကွၢ်လံ နာ်က့ပကအိၣ်ခိးတဲဝဲ, ဒီးမၤလဲၤမၤက့ၤပှၤလၢကဟဲစံးဆၢတၢ်လၢတနံၤညါအံၤန့ၣ် လၢတၢ်ပာ်ပနီၣ်န့ၣ် အတဟဲကဒီး အဃိသတးန့ၣ် ပှၤလၢ အဝဲဒၣ် People's Party အခၢၣ်စးလၢအသံကွၢ်တၢ်န့ၣ် အဲၣ်ဒိးဝဲဒၣ်လၢကီၢ်ခိၣ်ကဟဲစံးဆၢ, ဒီးကီၢ်ခိၣ်ဟဲစံးဆၢမ့ၢ်တသ့ဘၣ် ကဘၣ်အးလီၤဝဲဒၣ်ဒီးပှၤလၢ ပှၤခါမၤဆ့ၣ်ဘၣ်စ့ၢ်ဝဲ ကဘၣ်မ့ၢ်ပှၤအံၤပှၤနုၤ ဘၣ်ဆၣ်သနာ်က့ ပဒိၣ်ဖးဒိၣ် အရ့ဒိၣ်သ့ၣ်တဖၣ် ပကတဲဒ်လဲၣ် လီၤမၢ် လီၤမၢ်ကလဲၣ် တနံၤညါက ကီၢ်ခိၣ်ခီန့ၣ် အဝဲပာ်ဖျါထီၣ်ဝဲအတၢ်မၤလၢအသီ 90 အတီၢ်ပူၤ 3 လါအတီၢ်ပူၤ, ဒီးလဲၤကွၢ်ဒီးလၢတၢ်ကစီၣ်သန့လၢကါဃၢၤတဲဝဲဒၣ် ကီၢ်ခိၣ်တၢ်ပာ်ဖျါထီၣ်တၢ်ဖံးတၢ်မၤတခါအံၤ တယာ်အမိၢ်ဖးတဘၣ်ဘၣ်, အလီၤတံၢ်လီၤဆဲး ဒ်သိးလၢကဖီၣ် မ့မ့ၢ်သ့ၣ်တခိၣ်ဒီးဟံး ဒဲးနဲၣ်သၣ်အီၣ် တပီၢ်သ့ဒံးဘၣ်. သနာ်က့ဒီး အဝဲဒၣ်ပဒိၣ်ဒုးကျဲးစၢးမၤဝဲလံမး, ဘၣ်ဆၣ်သနာ်က့ တၢ်လၢ တၢ်အိၣ်ဖှိၣ် တၢ် debate ဒ်အံၤတကလုာ်အံၤန့ၣ် အဝဲဘၣ်တကြံၢ်လိာ်သးလီၤ. ဘၣ်မတၤဒ်လဲၣ် အဝဲသ့ၣ်သ့ၣ်ညါလိာ်သးမူဒါလၢ ကဘၣ်မၤတၢ်လၢထံကီၢ်ဒီး ပှၤကလုာ်အဂီၢ်, ကီၢ်ကၠီၣ်တဲၣ်အဂီၢ်, အဝဲကဲဝဲလၢပှဲၤလီၤ. ပမ့ၢ်ကွၢ်က့ၤတၢ်အိၣ်ဖှိၣ်တနံၤညါ ယကတဲမးတၢ်ကစီၣ်ခိၣ်တီလၢ ဘျီၣ်ဝါတၢ်အိၣ်ဖှိၣ်ကိၢ်လူးဘူးကကဲၤထီၣ်တခီ, ကတဲမးယါန့ၣ် ကိၢ်လူးတုၤဒၣ်လဲာ် ဘူးကကဲၤထီၣ်ဘၣ်ဖုးအသးတခီ ပှၤလၢအဝဲဒၣ်ဟ့ၣ်ထီၣ်တၢ်သံကွၢ်ဒီး debate တၢ်န့ၣ် မ့ၢ်ဝဲဒၣ် พรรคประชาชน နီၤ สส လၢယကတဲမးအမံၤတဂၤလီၤ တဲတဲအိၣ်တဘျုးဂၤညါနီၤ, สส လၢ อ่างทอง လၢဘီဝ့ၢ် ဘူးလိာ်သးဖဲဘီကီး တဃ့တဝီန့ၣ် အဝဲမ့ၢ်တၢ်အိၣ်ဖှိၣ်လၢ နံၣ် ဘိးဒၣ်နံၣ် 2568 အတၢ်ရဲၣ်တၢ်ကျဲၤတၢတဘျီ one ไตรมาส ကလဲၤကသး ခါဆူညါဒီး 3 လါတဘျီ 3 လါတဘျီသ့ၣ်နီၤ ပာ်လီၤဝဲဒၣ်ဒ်န့ၣ် တၢ် လွံၢ် လွံၢ်ဘျီဒီး တဘျီ 3 လါဒီး ကဲထီၣ်ဝဲဒၣ် 12 လါန့ၣ် အဝဲဒၣ်မ့ၢ်တၢ်ပာ်ပနီၣ်ဝဲဒၣ်လၢတၢ်အိၣ်ဖှိၣ်အသကွီၢ်သ့ၣ်တဖၣ်ဒီး တၢ်ကဆၢတဲာ်ဝဲကျိၣ်စ့ တၢ်ကဆၢတဲာ်ဝဲတၢ်မၤသ့ၣ်တဖၣ်ကလုာ်ကလုာ် ကဃၢၤယတတဲဘၣ် ယကတဲဘၣ်ဃးတၢ်အိၣ်ဖှိၣ်အဂ့ၢ်အကျိၤလၢတနံၤညါအံၤလီၤ. တကဲထီၣ်ပာ်ထီဘၣ် ဒီပုၢ်ဝဲၢ် အဝဲတပာ်ညိၣ်ထီၣ်စု တၢၢ်လဲၤကိး နတဲတၢ်တဘၣ်ဘၣ် ထုးကွံာ်နတၢ်ကတိၤ အဝဲတကပၤဟီ လၢတၢ်သးအ့န့ၢ်ထီၣ်ဖီခိၣ်န့ၣ် ကြၢးလၢခၢၣ်စးကဟဲစံးဆၢဒီး တဟဲစံးဆၢတအိၣ်နီတဂၤဘၣ်. လၢ People အ party ခီန့ၣ် အဲၣ်ဒိးဝဲပှၤဟဲစံးဆၢတၢ်ကအိၣ်ဒီးတအိၣ်စ့ၢ်ကီးဘၣ်. တပျဲလီၤ ပဒိၣ်တပျဲလီၤပှၤလၢကဟဲစံးဆၢတၢ်သံကွၢ်စ့ၢ်ကီးဘၣ်. ဒီးတၢ်သံကွၢ်တနီၤနီၤန့ၣ် ကီၢ်ခိၣ်ဖဲထီထါကဘၣ်စံးဆၢဝဲလၢနီၢ်ကစၢ် တၢ်ဒၢက့ၣ်အိၣ်ထီၣ်ဝဲဖဲန့ၣ် တၢ်ကတိၤလၢဂံၢ်ဂူာ်လိာ်သး ဖ့ၣ်ဆၢမဲာ်အိၣ်ထီၣ်ဝဲဖဲန့ၣ် နကနၣ်ပယီၤဝဲ ယကွၢ်တကတၢၢ်ဘၣ် နာ်က့ခီဒီး ယသ့ၣ်ညါလၢအတကဲထီၣ်တၢ် ပတဲယလဲၣ် တကဲထီၣ်တၢ်မၤဘၣ် ပမ့ၢ်တဲမး တဲလိၤလိၤလၢနၤဒီးပှၤ နၢ်ပၢၢ် တၢ်အိၣ်ဖှိၣ်တဘျီညါတကဲထီၣ်တၢ်အဲၣ်ဘၣ်. ဒီးလၢတၢ်အိၣ်ဖှိၣ် 12 သီတဘျီညါအံၤန့ၣ် တမ့ၢ်လဲၤအိၣ်ဖှိၣ်ထဲလၢဘျီၣ်ဝါအကရူၢ်အမ့ၢ်ဘၢၣ်သ့ၣ်တဖၣ်ဘၣ်နီၤ, ပာ်ဝဲဒၣ်ဒီးဘၣ်တၢ်ကွဲမုာ်ဝဲဒၣ် ကၠိသရၣ်ဒီးကၠိဖိ လၢဖးတၢ်အံၤလၢကရဘံၣ်အကီၢ်ရ့ၣ် ဟဲဆ့ၣ်နီၤဒီးကနၣ်သကိးဝဲဒၣ် ခိၣ်နၢ်ထံကီၢ်ခိၣ်နၢ်သ့ၣ်တဖၣ်အတၢ်အိၣ်ဖှိၣ်ဒီးအတၢ် debate န့ၣ်လီၤ. ဒီးပှၤပၢၤလီၢ်ဆ့ၣ်နီၤန့ၣ်မ့ၢ်ဝဲဒၣ် ပကတဲတၢ်ဒိၣ်ပှၤပၢၤလီၢ်ဆ့ၣ်နီၤ ဟဲမၤမူဒါဖဲလၢ တၢ်တတီၤညါတၢ်စူၤစးကဲထီၣ်သးတတီၤညါ အဝဲဒၣ်န့ၣ် တမ့ၢ်ပှၤညါပှၢ်ဘၣ်. ဘၣ်ဆၣ်သနာ်က့ အဝဲသးကပုာ်လုးဖိဒီး ကျဲးစၢးထ့ဝဲဒၣ်တၢ်အိၣ်ဖှိၣ်လၢအဂ့ၤကတၢၢ်လီၤ. တသူၣ်ဒိၣ်သးဖျိး တသူတၢ်စိတၢ်ကမီၤဘၣ်. သနာ်က့လၢပှၤခံဖု ဖုၣ်ထါဒီး People အ member ဘျီၣ်ကရူၢ်ဖိခံဖုအံၤန့ၣ် တပျ့ၤလီၤဝဲပသံးဝဲအသးတထံၣ်န့ၣ် ကနၣ်တသ့လၢၤဘၣ်မ့ၢ် လၢကယူၤထီၣ်စုကပာ်ဂၢၢ်ပာ်ကျၢၤတၢ်ဂ့ၢ်တၢ်ကျိၤလၢအဝဲသ့ၣ် debate န့ၣ် အကဲထီၣ်သးတသ့လၢၤ အ့ၣ်လိာ်သးဖဲန့ၣ် န့ၣ်တဂၤတဲဆူၣ်တကဲး အဝဲတဂၤ စးနၤပျးအၢ ယထီဒါလီၤ အဝဲတဂၤထီဒါ မၢထုးကွံာ်အတၢ်ကတိၤ တဲတကတၢၢ်ဒံး ယူၤထီၣ်ဒီးစု လၢန့ၣ်တဂၤဒီးထီဒါကဒီး တၢ်အိၣ်ဝဲပဒိၣ်ဖှဲးဒီး People အ party မး ပတဲမး ကွၢ်ဒီးလီၤနံၤယဲ တၢ်ကစီၣ်စံးဝဲဒၣ် ပဃုထၢသုလၢသုကလဲၤမၤမူဒါလၢထံဖိကီၢ်ဖိအဂီၢ်လီၤ. တမ့ၢ်လၢသုလဲၤလီၤဖိသၣ်ဒီးအ့ၣ်လိာ်သးဒ်သိးမိၤစိၤစိၤအပိစါဘၣ်. ပှၤထံဖိကီၢ်ဖိ comment ဒီဒူၣ် လၢဂီၤထံဖိကီၢ်ဖိအတၢ်ခိတၢ်သွဲလၢအငါနသုသ့ၣ်တဖၣ် အ့ၣ်န့ၣ် တၢ်တၢ်ကတိၤအခိၣ်ကျၢၢ်န့ၣ် ဟဲထီၣ်ဝဲဒၣ်ဒ်န့ၣ် ပှၤတကွၢ်လီၤနံၤယဲဒီး ယကွၢ်မုာ်ကဲး ဒီပုၢ်ဝဲၢ်သ့ၣ် ပှၤလၢအကွၢ်ဝဲဒၣ်ဘျီၣ်ဝါအိၣ်ဖှိၣ်တၢ် debate န့ၣ် ယၤဒီး ယကွၢ်မုာ်ဖးယံာ်လံ တုၤခါခါအံၤ ဒီးတၢ်အိၣ်ဖှိၣ်တနံၤညါအံၤ ပမ့ၢ်တဲမးလၢတကဲထီၣ်ပာ်ထီ ဒ်သိးလၢတၢ်ပညိၣ်တိာ်ပာ်ဘၣ်ဒီး ပတဲသ့ ဒီး People's Party အဘျီၣ်အ member န့ၣ် အဝဲဒၣ် ပဲာ်ထံနီၤဖးဝဲဒီးတဲဝဲဒၣ်ပကအိၣ်ခိး မုၢ်လွံၢ်နံၤ ခဲကီၢ်တနွံ ကီၢ်ခိၣ် နကဘၣ်ချုး တၢ်တနံၤညါအဝဲသးအံၤန့ၣ်လီၤ ကီၢ်ခိၣ်တဲဝဲဒၣ်ဒ်အံၤ ကီၢ်ခိၣ်စံးဆၢက့ၤအဝဲသ့ၣ်လၢတၢ်ကွဲးဒ်အံၤ တဲဝဲဒၣ်တနံၤညါတမ့ၢ်မုၢ်နံၤအဂ့ၤလၢယကဘၣ်လဲၤစံးဆၢတၢ်ဘၣ်. ပှၤတထံၣ်ညါန့ၣ် ကဖှူၣ်ထီၣ်ကယၢ်ဒီပုၢ်ဝဲၢ်သ့ၣ် ပှၤလၢအကသံကွၢ်တၢ်သ့ၣ်တဖၣ်န့ၣ် ကဖှူၣ်ထီၣ်ကိၢ်လိာ်ထီၣ်ဒီး တုၤလၢ ဒိးန့ၢ်တၢ်ခွဲးတၢ်ယာ်လၢကသံကွၢ်တၢ်က debate တၢ်န့ၣ် အဝဲတၢ်ကတိၤသ့ၣ်တဖၣ်န့ၣ် လဲၤဆဲးဘၣ်က့ၤဝဲဖုၣ်ထါ အပှၤအဘျီၣ်ကရူၢ်သ့ၣ်တဖၣ်န့ၣ် နၤတဲာ်ညါယၤတဲာ်ညါ နၤထီဒါယၤထီဒါ ဝံၤဝဲဖဲန့ၣ် လၢဂီၤတၢ်ဆၢကတီၢ်ပကတဲမး လၢဂီၤတၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် ဟီလီၤလီၤ အဝဲဒၣ်အံၤမ့ၢ်တၢ်အိၣ်ဖှိၣ်တၢတဘျီလၢ တနံၣ်ညါစးထီၣ်ဝဲဒၣ် စ့တယၤနံၣ် 2025 အတၢ်အိၣ်ဖှိၣ်တၢ်တဘျီဖဲ 12 သီအံၤ ကီၢ်ခိၣ်ဃီတဲပာ်ဝဲတချုးဘၣ် အဝဲသ့ၣ်တဖၣ်န့ၣ် ပာ်ပနီၣ်ပာ်ဝဲမး တုၤလၢကီၢ်ခိၣ်တဲယၤန့ၣ်ဘျီဒီး ဆိကမိၣ်ဝဲဒၣ်လၢကဆှၢလီၤဝဲဒၣ် အခၢၣ်စးလၢကဟဲစံးဆၢ ပှၤလၢကစံးဆၢတၢ်သံကွၢ်တအိၣ် အဃိန့ၣ် တၢ်ပြုၢ်ထီၣ်ဝဲဒၣ်လၢတၢ်အိၣ်ဖှိၣ်အပူၤ လၢတဘျီညါအံၤသ့နီၤ အဝဲန့ၣ်ကီၢ်ကၠီၣ်တဲၣ် အဝဲဒၣ် အဂ့ၤတဘိယ့ၤ ယကွၢ်ကွၢ်က့ၤဒီး အမ့ၢ်ဝဲဒၣ် ပတဲယၤလဲၣ် အဝဲတပာ်အိၣ်ဒီးစိကမီၤ အဝဲတပာ်ဒီး ဆီၣ်တနံၣ် သံကွၢ်ဆီၣ်တနံၣ် ဒီး တၢ်လၢ democracy အထံအကီၢ်လၢ အတမျၢ်ကယၤပှဲၤပှဲၤအိၣ်ထီၣ်ဒံးဘၣ်န့ၣ် အဝဲသ့ၣ်လဲၤတမီၣ်အံၤ ယကွၢ်ဖးဂ့ၤလံမးနီၤ. အဃိသတးန့ၣ် လၢတၢ်အိၣ်ဖှိၣ်ခါဆူညါဒီး ကီၢ်ခိၣ်ဃီဒီး အကဘၣ်ဟဲစံးဆၢဝဲ ဘၣ်ဒီးအဝဲဒၣ်တ ready ဘၣ်အသးဘၣ် တကတဲာ်ကတီၤဘၣ်အသးဘၣ် ခံမံၤတမံၤကတဲဖျါလီၤပာ်စၢၤ ဒ်သိးယတဲလၢအပူၤကွံာ်တ clip န့ၣ် ကတဲဖျါလီၤပာ်စၢၤ အတၢ်မၤလၢမၤဝဲ အသီ 90 အတီၢ်ပူၤ ဝံၤမးန့ၣ် ကဟဲစံးဆၢက့ၤဝဲ ဒီးတၢ်သံကွၢ်သ့ၣ်တဖၣ် ဒီပုၢ်ဝဲၢ် ကဲပဝံၤလဲၤလဲၤလီၤ မ့ၢ်လၢကီၢ်ခိၣ်မ့ၢ်တကတီၤသးဘၣ် ကစံးဆၢကြီကြးတၢ်ဒုးတပ့ၢ်ဘၣ်. နာ်က့ကတီၤသးနာ်က့န့ၣ် ကဘၣ်ပာ်လီၤဆိ တၢ်မၤဂ့ၤလၢအမၤတ့ၢ်လံဝဲလၢတၢ်အသီ 93 လါတီၢ်ပူၤ ဒ်သိးလၢ အဝဲဒၣ် ကကဲထီၣ်တၢ်ဆိကမိၣ်လၢထံဖိကီၢ်ဖိလၢအကွၢ်တၢ်အိၣ်ဖှိၣ်အဂီၢ် တၢ်အိၣ်ဖှိၣ်တဘျီညါအဂီၢ်လၢ ကီၢ်ခိၣ်မၤဝဲဂ့ၤလံမး စံးဆၢတၢ်ဘၣ်ကမၣ်တလိၣ်ဘၣ် ကန့ၣ်မးနီၤ. ပကတဲမးတၢ်အိၣ်ဖှိၣ်တၢတဘျီ လၢစ့တယၤနံၣ် 2025 ဒီး အမၤဝဲသးဒ်အံၤ တၢ်လီၤတံၢ်လီၤဆဲး တၢ်ဆၢတဲာ် ကဲထီၣ်သးတသ့ဘၣ်. ခီဖျိလၢ ပဒိၣ်ဖးဒိၣ်လၢဘၣ်မူဘၣ်ဒါသ့ၣ်တဖၣ် စံၣ်ဖျိးလၢကၠီဒီပုၢ်ဝဲၢ်နီၤ, စံၣ်ဖျိးလၢကၠီ စံၣ်ပီဝဲဒၣ် ကီၢ်ခိၣ်အခံလၢကၠီ လၢကီၢ်ခိၣ်လဲၤ ပတဲယၤလဲၣ် ပာ်ဖျါထီၣ်က့ၤတၢ်မၤအသီ 90 တီၢ်ပူၤလၢအမၤတ့ၢ်ဝဲ, နီၢ်ကီၢ်အဝဲသ့ၣ်မ့ၢ်ဟဲဝဲသ့ တဟဲဝဲဘၣ်. လီၤဆီဒၣ်ကီၢ်ခိၣ်တဂၤဒီး တၢ်အမ့ၢ်တချုးဘၣ်ဒီးတချုးဘၣ်မး, ဘၣ်ဆၣ်ပှၤအိၣ်ခိးကၠီၣ်စ့ဒ့ဒံးလီၤ. တုၤမ့ၢ်လၢအဝဲပာ်ဖျါလီၤတၢ်ဖံးတၢ်မၤလၢထံပူၤကီၢ်ပူၤ အသီ 90 တၢ်မၤမ့ၢ်ဝံၤဘျီန့ၣ် ကဟဲစံးဆၢက့ၤဝဲဒၣ် အပူၤဒ်လဲၣ်. တၢ်သံကွၢ်ကီဒိၣ်မး, ဘၣ်ဃးလၢ ပယီၤ အပဒိၣ်အဂ့ၢ်က့ၤ, တၢ်တဲာ်တဲာ်ဖျုးဖျုးတအိၣ်ဘၣ်လၢ Cambodia ယဲ လၢဝၣ်ယဲ, လီၤဆီဒီးကျိၣ်စ့လၢကဆီၣ်ထွဲမၤစၢၤက့ၤ, လီၤဆီကဒီး ဒီး ထံဖိကီၢ်ဖိလၢဖးတၢ်အံၤတကပၤမ့ၢ်ဂ့ၤလၢ အဝဲဒၣ်တၢ်ကိးပူၤ တၢ်ကိးညါပူၤတကပၤမ့ၢ်ဂ့ၤန့ၣ် အဝဲဘၣ်သဂၢၢ်ဝဲဒၣ်ဒီးညၣ်တကလုာ်လၢအပူၤကွံာ်နထံၣ်ဧါနီၤ, ကိးဝဲဒၣ်ပျၢ်မီၤခါဒါ လၢအီၣ်တူၢ်အီၣ်ကလီ အီၣ်သံဝဲပှၤတဒီၣ်ပှၤညၣ်ဖိလၢပှၤလုၢ်ဝဲသ့ၣ်တဖၣ်န့ၣ် ကဲတၢ်ကီတၢ်ခဲ ထံဖိကီၢ်ဖိ ဃုဝဲဒၣ်ပဒိၣ်လၢကဆီၣ်ထွဲမၤစၢၤက့ၤအီၤတအိၣ်ဘၣ်အဃိသတးန့ၣ် ပာ်ဖှိၣ်ထီၣ်လိာ်သး ဒီးဃ့ဝဲတၢ်မၤစၢၤဒီး အဝဲဟံးန့ၢ်ဝဲစ့တလိၣ်ဒီးလဲၤတၢၢ်ဝဲဒၣ်လၢစံၣ်ညီၣ်ကွီၢ် ဒ်သိးလၢပဒိၣ်ကဆီၣ်ထွဲမၤစၢၤက့ၤအီၤ. တၢ်ဂ့ၢ်တခါအံၤ မ့ၢ်တၢ်ဂ့ၢ်လၢအရ့ဒိၣ်ဒီးစံးဆၢဘၣ်ကီဒိၣ်မး. တုၤလၢနစံးဆၢတဘျီ တၢ်မၤစၢၤကဘၣ်ပိာ်ထွဲထီၣ်ခံ, အဃိသတးန့ၣ် ကမ့ၢ်ဘၣ်သ့ၣ်သ့ၣ် တၢ်ပလဲၤပူၤပလဲၤဖျဲးသးလၢပဒိၣ်တဖုညါအံၤ, တၢ်ဂ့ၢ်တၢ်တခါအံၤတမ့ၢ်ဘၣ်နီၤ, အကီနီၣ်န့ၣ်အိၣ်ဒံး. အဃိသတးန့ၣ် အဲၣ်ဒိးဟဲတဲပၠးဂုာ်ကိးမီၢ်တကိး ပာ်ဖျါထီၣ်ပၠး ဒီပုၢ်ဒီဝဲၢ်လၢ တၢ်အိၣ်ဖှိၣ်တၢတဘျီလၢ 2025 လၢတၢ်ပာ်ပနီၣ်အီၤ လၢဘျီၣ်ဝါကရူၢ်ပကိးမးလၢစီၤစီၤသ့ၣ်တဖၣ် အတၢ်အိၣ်ဖှိၣ်န့ၣ် အိၣ်ထဲတၢ်အ့ၣ်လိာ်ကျါလိာ်ဒီး ကိၢ်လူးကိၢ်လူးဘူးဘူးမးလၢကကဲထီၣ်သးန့ၣ်လီၤ. ဒီးတၢ်ဆၢတဲာ်လၢအကဲဝဲဒၣ်တၢ်မၤနီၣ်မၤဃါလၢတၢ်ကွဲးနီၣ်ပူၤလၢဘျီၣ်ဝါ အတၢ်ကွဲးနီၣ်န့ၣ် တကဲထီၣ်ပာ်ထီမးနီတမံၤဘၣ်. တၢ်တၢတဘျီ အဲၣ်ဒိးတဲမးဒ်န့ၣ်, အဝဲဒၣ်အံၤမ့ၢ်ဒၣ်ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤ ထံရူၢ်ကီၢ်သဲးအတၢ်ဟူးတၢ်ဂဲၤ တၢ်အိၣ်တကဘျုးကပၤညါနီၤ. ခဲကီးတ clip န့ၣ် ယကပာ်ဖျါထီၣ်ဘၣ်ဃးဒီးလၢ အဝဲဒၣ်ဘီၣ်သိၣ်ဖးသူ ဘီၣ်သိၣ်သူအတၢ်ထံၣ် လၢတၢ်ဘှါဆှဲက့ၤဝးဂီၤ လၢအဟဲဂုာ်န့ၢ်ယိၤအဝဲဒၣ်အကီၢ်ဆၢ ကတဲမးဒ်န့ၣ်နီၤ. တၢ်တခါအံၤကပာ်ကတုၤမးဖဲန့ၣ် စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ခရူဖျဲၣ်အတၢ်အိၣ်ဆူၣ်အိၣ်ချ့ အတၢ်ဘၣ်မုာ်ကုာ်ဖှံ တၢ်လဲၤထီၣ်လဲၤထီ တၢ်အီၣ်ကုာ်အီပှဲၤကလီၤဘၣ်ဒၣ်ဝဲလၢဒီပုၢ်ဝဲၢ် ပှၤကွၢ်တၢ် တၢ်ဒီးဟ့ၣ်ဂံၢ်ဘါယၤ ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.